နီၤ တဂီၤညါအံၤနီၤ ပသးအိၣ်နီၤ ဆၢဂ့ၤဆၢဝါက့ၤဝဲဒၣ် ပဒီပုၢ်ဝဲၢ် လၢအိၣ်လၢထံချၢကီၢ်ချၢသ့ၣ်တဖၣ်, ဒီးဖဲလၢသုမုၢ်ပၢ်သ့ၣ်တဖၣ်လၢအဲၣ်ဘၣ်သုပှၤကလုာ်, ဒီးသူၣ်အိၣ်သးအိၣ်ဒီးတိစၢၤမၤစၢၤဝဲဒၣ်သုသုမုၢ်သံၣ်ဘိ လၢအိၣ်လၢတၢ်မဲာ်ညါသ့ၣ်တဖၣ်အဃိန့ၣ်ဒီး ပစံးဘျုးသုဒိၣ်မးလီၤ. ဒီးတဂီၤညါအံၤနီၤ လၢတၢ်တိစၢၤမၤစၢၤသ့ၣ်တဖၣ် အခၢၣ်စးန့ၣ်နီၤ ယနီၢ်ကစၢ်ဒၣ်ယဲဒ်ယမ့ၢ်နီၤ KTG ပှၤဟူးဂဲၤလၢထံဆၢကီၢ်ဆၢတဂၤအသိးနီၤ ပဟဲထံၣ်လိာ်အသးဒီး ပဝဲၢ်ဒုးယၤခိၣ်ခံဂၤတဂၤနီၤ ဒုးယၤခိၣ်မၤစၢၤနီၤ ဒီးခီဖျိလၢပဝဲၢ်ဒုးယၤခိၣ်နီၢ်ကစၢ်ဒၣ်ဝဲတအိၣ်ဘၣ် ဒီးလၢမူဒါတၢ်ဖံးတၢ်မၤအဃိန့ၣ်န့ၣ် ပထံၣ်လိာ်သးဒီးပဝဲၢ်ဒုးယၤခိၣ်မၤစၢၤခံဂၤတဂၤ, ဒီးပဟ့ၣ်လီၤက့ၤဝဲဒၣ်ညါဖိဃ့သ့ၣ်တဖၣ်လၢ သုးဖိလၢတၢ်မဲာ်ညါနီၤ, သုးဖိလၢအိၣ်လၢတၢ်မဲာ်ညါသ့ၣ်တဖၣ်အဂီၢ်နီၤ, အနီၢ်နီၢ်န့ၣ်အိၣ်ဝဲယဲၢ်ထၢၣ်, ဒီးယဲၢ်ထၢၣ်ဒီး ယဖံးဒီးဖဲသုးက့ဟူးဖဲအံၤတထၢၣ်, ဒီးဝဲတဲဒၣ်လွံၢ်ထၢၣ်နီၤ, လွံၢ်ထၢၣ်အံၤန့ၣ်န့ၣ်နီၤ က့န့ၣ်န့ၣ် တထၢၣ်န့ၣ် ပပှ့ၤဘၣ်တမၢမးနီၤ, တထၢၣ်တမၢထါထါလီၤ. ဒီးက့ယဲၢ်မၢအံၤန့ၣ်န့ၣ်နီၤ ဟဲခီဖျိဝဲဒၣ်လၢပသရၣ်ဝါခုၣ်, ဒီးတံၤဖိသကိးဖိသ့ၣ်တဖၣ် အိၣ်ဝဲဒၣ်လၢကီၢ် Sweden နီၤ, ဒီးပှၤဖံးသကိးမၤသကိးတၢ်သ့ၣ်တဖၣ်အံၤဒီး ထွဲလီၤဝဲဒၣ်သုတၢ်တိစၢၤမၤစၢၤန့ၣ် တုၤဝဲဒၣ်ဂ့ၤဂ့ၤဘၣ်ဘၣ်လံ, ဒီးပှၤအးလီၤက့ၤဝဲဒၣ် တၢ်အီၣ်တၢ်အီသ့ၣ်တဖၣ်လၢပှၤဘၣ်မူဘၣ်ဒါစုပူၤလံ, အဃိန့ၣ်ဒီးပစံးဘျုးက့ၤသုဒိၣ်မး, ဒီးဘၣ်မနုၤအဃိလဲၣ် ကွၢ်တရူးလၢဆၢကတီၢ်မုၢ်မဆါတနံၤညါအံၤန့ၣ်န့ၣ် ယဒါတၢ်ဟူးတၢ်ဂဲၤသ့ၣ်တဖၣ်န့ၣ် ဆူၣ်ထီၣ်ကွ့ၢ်ကွ့ၢ်လီၤ. အဃိန့ၣ် အလီၢ်အိၣ်ဒိၣ်မးလၢပကဘၣ်ဆီၣ်ထွဲပသုးမုၢ်သံၣ်ဘိ, ဆီၣ်ထွဲပပှၤကလုာ်, ဆီၣ်ထွဲပှၤ ပသုးမုၢ်သံၣ်ဘိလၢလဲၤလၢတၢ်မဲာ်ညါသ့ၣ်တဖၣ်အဂီၢ်န့ၣ်လီၤ. အဃိန့ၣ်ဒီး ခီဖျိလၢသုအဲၣ်ဘၣ်သုသုးမုၢ်သံၣ်ဘိ ဆီၣ်ထွဲအဃိန့ၣ်ဒီး ပစံးဘျုးသုဒိၣ်မး. အခဲအံၤဒီး ပဟ့ၣ်လီၤက့ၤဝဲဒၣ် ညါဖိဃ့လွံၢ်ထၢၣ်အံၤလၢ ပကၠီ ဒုးယၤခိၣ်ခံအစုပူၤ, အဝဲကကတိၤစံးဘျုးက့ၤတၢ်တစဲးဖိမးနီၤ. တၢ်ခုဒီးစံးဘျုးဘၣ်သရၣ်ဝါခုၣ်ဒီး ပှၤမၤသကိးတၢ်လၢဆှၢဃီၤတၢ်သးအိၣ်တၢ်ဟ့ၣ်, ဒီးတဘျီဃီဒီးအဝဲလၢ ပခၢၣ်စးတဂၤ အဝဲထိၣ်ဝဲကၠီၤဝဲလၢပတၢ်လိၣ်ဖီခိၣ်အဃိဒီး အဝဲပှ့ၤထီၣ်ပှ့ၤ ဒုးအီၣ်ဝဲဒၣ် အဝဲပသုးမုၢ်သံၣ်ဘိသ့ၣ်တဖၣ်အညၣ်ဖိဃ့ လၢတၢ်အီၣ်လၢကန့ၢ်ဂံၢ်န့ၢ်ဘါ ကစဲးကရဲးအဂီၢ်အဃိဒီး ပသးခု စံးဘျုးဘၣ်စ့ၢ်ကီးအဝဲ မ့ၢ်ခၢၣ်စးတဂၤလၢဂဲၤဂီၤစၢၤတၢ်လၢတၢ်ဘၢၣ်စၢၤအဃိန့ၣ် ပစံးဘျုးဘၣ်စ့ၢ်ကီးအီၤ, ဒီးတဘျီဃီပတၢ်အီၣ်တၢ်အီလၢပသုးမုၢ်သံၣ်ဘိအဂီၢ်သ့ၣ်တဖၣ်အံၤ ဒ်တၢ်ဘၣ်ထွဲအသိးဒီး ပကဆှၢက့ၤလၢအဝဲသ့ၣ်အအိၣ်ဒ်သိး ကအီၣ်ဘၣ်ဝဲ ကအီဘၣ်ဝဲအဂီၢ်, အဃိဒီးပဆၢမုၢ်လၢ်လၢပပှၤကလုာ် လၢယူာ်ဃီၤအစုတၢ်ဟ့ၣ်တၢ်သးအိၣ်တၢ်ဟ့ၣ်သ့ၣ်တဖၣ် ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါလၢ ခရံာ်အိၣ်ဖျဲၣ် နံၣ်ထီၣ်သီ လၢအတၢ်အိၣ်မူပူၤ မ့ၢ်တၢ်စံးဘျုးဒီးတၢ်ဆၢဂ့ၤ တဆံးက့လီၤ. တၢ်ဘျုးလီၤ.